ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤ ပကလဲၤသကိးလၢ Cambodia ကီၢ်, ဘၣ်မနုၤအဃိသတးလဲၣ် ပှၤဖဲမနၤကီၢ်န့ၣ်ဒုး ပထံၣ်ဘၣ်လၢ Cambodia ကီၢ်ခိၣ်ဒီဖိပၢ်ခံဂၤ Hun Sen တဂၤ Hun Manet တဂၤ, ပှၤခံဂၤန့ၣ်ဒုး သူၣ်ဂဲၤဖးခူရၤမးနၤ, လၢအနီၢ်ကစၢ်ဒၣ်ဝဲထံကီၢ်န့ၣ် ဘူၣ်ယိၤကိးထံၣ် ကစ့ၣ်ခီယိၤကိးထံၣ်, ပံးကွံာ်ဝဲဒၣ် internet ပံးကွံာ်ဝဲဒၣ်မ့ၣ်အူဖးဆါလၢဟဲလၢယိၤကီၢ်သ့ၣ်တဖၣ်ခဲလၢာ်ခဲဆ့, အဃိသတးဒီးန့ၣ်ဒီး အတၢ်ဟူးတၢ်ဂဲၤတဘျီညါအံၤန့ၣ် မၤသးဒ်လဲၣ်န့ၣ်ဒီး နဲနၢ်အတၢ်ကစီၣ်ကွဲးပာ်ဖှိၣ်န့ၢ်ပဝဲဒၣ်သ့ၣ်တဖၣ်, နဲနၢ်ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ Hun Sen งัดหกมาตรการตอบโต้ไทย หากยังไม่เปิดด่าน ลั่นไทยคุมกองทัพไม่ได้ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ် Hun Sen န့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်ဃုထံၣ် လၢအဝဲကမၤကၣ်ကဒါက့ၤဝဲဒၣ်ယိၤ, ဟဲသးခီဖျိလၢယိၤန့ၣ်ဒီး ပံးဃာ်ဝဲဒၣ် တၢ်ခီထီၣ်ခီလီၤအကျဲ, ဒီးအဝဲစံးဝဲဒၣ်တၢ်လၢယိၤအပဒိၣ်န့ၣ် အဝဲ control ဝဲဒၣ်ယိၤသုးတန့ၢ်ဘၣ်. အဝဲန့ၣ် Hun Sen Cambodia အကီၢ်ခိၣ်လီၢ်လံၤအတၢ်ကတိၤဝဲဒၣ်န့ၣ်လီၤ. တၢ်ကစီၣ်ကွဲးလီၤဖဲ 13 6 2025 ဖဲမုၢ်ဃ့ၢ်လီၤ 1 နၣ်ရံၣ် 24 ပနံးန့ၣ်လီၤ. ကဲ, ပထံၣ်ဘၣ်လၢဒ်သိးလၢယတဲန့ၣ်လီၤ ပှၤသူၣ်ဂဲၤဖးခူရၤမး တၢ်ဒီဖိပၢ်ခံဂၤန့ၣ် တၢ်ယူးယီၣ်ပာ်ကဲယိၤတအိၣ်ဘၣ်န့ၣ် ဘၣ်ဒၣ်လီၤ ပှၤတပျံၤယိၤနီတစဲးဘၣ်ဃးလီၤ ပှၤတဂၤဧၢတပျံၤယိၤဘၣ်. ယိၤတဲဝဲဒၣ်လၢကဒီၣ်တဲာ်ကွံာ်အမ့ၣ်အူဖးဆါ အၢ တခဲဝဲနီတစဲးဘၣ် သးတပျံၤနၤနီတစဲးဘၣ်တဲဝဲ, အမဲာ်ညါန့ၣ် တချုးယိၤဒီၣ်တဲာ်ဘၣ် လဲၤဒီၣ်တဲာ်ဝဲဝံၤလံ, ဖဲမုၢ်ဃ့ၢ်လီၤအံၤလီၤ ကစၢ်ဒီၣ်တဲာ်ဝဲလီၤ. တဲဝဲဒၣ်ပတလိၣ်ဘၣ်နတၢ်ဘၣ် နတလိၣ်အူကလံၤယါန့ၣ်ဘၣ်တဲဝဲ, အယၤသံယိၤပဒိၣ်ဃုာ်ထီၣ်ကဘၢသံယါအံၤ, မ့မ့ၢ်လၢ ထံဆၢကီၢ်ဆၢလၢကီၢ်ပယီၤတပၤဃီန့ၣ် ပှၤဖၠးတဲာ်ဝဲဒၣ်တုၤခါအံၤဘၣ်န့ၣ် တ join ဝဲဒၣ်ဒံးဘၣ်. လၢ Cambodia ပာ်တဲကဖၠးတဲာ် တလိၣ်ဖၠးဘၣ် ပဖၠးဒၣ်ဝဲလီၤတဲဝဲဒၣ်. န့ၣ်ဂံၢ်ယၤဂ့ၢ်တဲာ်, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 13 6 2025 Hun Sen ခါခါအံၤန့ၣ်ဒီးအလီၢ်လၤန့ၣ် အဝဲမ့ၢ်ဝဲဒၣ်ဘျီၣ်ထီပှၤပၢၤလီၢ်ဆ့ၣ်နီၤနၤဧၢ ပှၤတဂၤဧၢ, ဒီးအဝဲဒၣ်မ့ၢ်စ့ၢ်ကီးဝဲဒၣ် အပူၤကွံာ် Cambodia အကီၢ်ခိၣ်လီၢ်လံၤ ဖီၣ်လီၤဝဲဒၣ်လၢ Facebook ပူၤန့ၣ် အဝဲပာ်ဖျါထီၣ်ဝဲဒၣ်အတၢ်ထံၣ်တကးအံၤ တဲဝဲဒၣ်ယိၤ မ့ၢ်တအိးထီၣ်တၢ်ခီထီၣ်ခီလီၤအတြဲၤဘၣ်န့ၣ် အဝဲကဟူးဂဲၤဝဲဒၣ်ကကါအံၤ တဲဝဲဒၣ်. အဝဲပာ်ဖျါဒၣ်ဖဲမနၤအံၤလီၤ. အဝဲတဲဝဲဒၣ်ကကါအံၤဖဲမနၤ ဒီးတဂီၤညါအံၤ သးတဲဘၣ် Cambodia အပဒိၣ်ဝံၤလံ ဘၣ်ဃးဒီးယိၤ အတၢ်ပာ်သးတပာ်ဒ့တပာ်တခီတၢၤ လၢကပံးဃာ်ဝဲဒၣ် ကအိးထီၣ်ဝဲဒၣ်တၢ်သမံသမိးအတြဲၤ တၢ်ခီထီၣ်ခီလီၤအတြဲၤသ့ၣ်တဖၣ်န့ၣ် အဃိသတးဒီးန့ၣ် သးတၢ်ပာ်ဖျါဆူ Cambodia အပဒိၣ်အအိၣ်ခဲလၢာ်န့ၣ် အိၣ်ဝဲဒၣ်ဒ်အံၤ, တိခိၣ်တထံၣ်န့ၣ် ယိၤကွဲးဝဲဒၣ် ประกาศระงับการนำเข้าสินค้าไทยสู่ตลาดกัมพูชา အဝဲန့ၣ်ပာ်ဖျါထီၣ်ဝဲဒၣ်လိၤလိၤ တိခိၣ်တထံၣ်တဲဝဲဒၣ် ပဝဲဒၣ် Cambodia ကီၢ် ပတမၢလီၤ ပတပှ့ၤပတအီၣ်ယိၤအတၢ်ပီၣ်တၢ်လီတၢ်ဖိတၢ်လံၤအ brand နီတမံၤဘၣ်. တၢ်တခါန့ၣ်ဒီးကပၣ်ဃုာ်ဝဲဒၣ်ဒီးအံသၣ်ဆိကမိၣ် ဒီးသိဖိကျါဖိ ဒ့ၣ်အုၣ်ညၣ်ခၣ် ဆါပျၢ်မနုၤမတၤသ့ၣ်တဖၣ်ကလုာ်ကလုာ်ခဲလၢာ်ခဲဆ့. ဘၣ်ဆၣ်သနာ်က့တၢ်လၢပသ့ၣ်ညါန့ၣ် Cambodia အကီၢ် ခါခါအံၤန့ၣ်ဒုး brand လၢအသူဝဲဒၣ်အါကတၢၢ်န့ၣ် လၢအကီၢ်ပူၤမ့ၢ်ဒၣ်ယိၤအ brand န့ၣ်လီၤ. အဃိသတးဒီးန့ၣ်ဒုး တိခိၣ်တထံၣ် Hun Sen ပာ်ဖျါထီၣ်ဝဲဒၣ်ဒီး Cambodia အပဒိၣ်ပပှၢ်တဲဝဲဒၣ် ပတမၤပတအီၣ်ယိၤအတၢ်ပီၣ်တၢ်လီ ခီပညီ boycott sanction ပံးဃာ် say no တမၤတအီၣ်ယိၤအတၢ်ဖိတၢ်လံၤနီတမံၤလၢၤဘၣ်န့ၣ်လီၤ. ဝံၤဘျီန့ၣ်ဒီး အခီပညီန့ၣ်ဒီးစံးဝဲဒၣ်လၢ ဘၣ်ဃးဒီးယိၤအတၢ်ပီၣ်တၢ်လီန့ၣ် ပတမၤပတအီၣ်လၢၤဘၣ်. ဘၣ်ဆၣ်သနာ်က့ လၢယိၤအတၢ်ပီၣ်တၢ်လီအလီၢ်န့ၣ် ပကမၢလီၤက့ၤ လၢထံကီၢ်အဂုၤအဂၤသ့ၣ်တဖၣ်န့ၣ်လီၤ. ထံကီၢ်လၢအဘူးဖဲန့ၣ်ဒီး ကအိၣ်ဝဲဒၣ်လၢ Vietnam, Laos, Laos အတၢ်ပီၣ်တၢ်လီလၢယဆိကမိၣ်တယၢၤဘၣ်, Laos အတၢ်ပီၣ်တၢ်လီတၢ်ဝဲဘၣ်သူဝဲဒၣ်လၢယိၤကိးကဲလီၤ. မ့မ့ၢ်လၢ Vietnam အ brand လၢကအိၣ်ဒုးကအိၣ်တနီၤ ဘၣ်ဆၣ်သနာ်က့ဒီးမ့ၢ်ကဘၣ်ပှၤ Cambodia ထးခိၣ်ယဲဒုးတဲတဘၣ်ဘၣ်. အဝဲန့ၣ်တိခိၣ်တထံၣ်, ခံထံၣ်တထံၣ်န့ၣ် တဲဝဲဒၣ် เตรียมซื้อสินค้า ซึ่งส่วนใหญ่เป็นผลิตภัณฑ์ทางการเกษตร เตรียมซื้อสินค้า ซึ่งส่วนใหญ่เป็นผลิตภัณฑ์ทางการเกษตร ที่ชาวกัมพูชาเคยส่งออกมายังไทย โดยแสวงหาตลาดทั้งในประเทศและต่างประเทศอย่างจริงจัง เตรียมซื้อสินค้า ซึ่งส่วนใหญ่เป็นผลิตภัณฑ์ทางการเกษตร ที่ชาวกัมพูชาเคยส่งออกมายังไทย တဲဝဲဒၣ် တၢ်ပီးတၢ်လီ လၢအမ့ၢ်ဝဲဒၣ်တၢ်သူၣ်တၢ်ဖျးအတၢ်ပီးတၢ်လီသ့ၣ်တဖၣ်န့ၣ် လၢအပူၤကွံာ်န့ၣ်ဒီး Cambodia အဝဲဟဲဆါန့ၢ်ဝဲဒၣ်ယိၤ အဃိသတးဒီးန့ၣ် ခဲခါအံၤန့ၣ် အဝဲကမၤက့ၤဝဲဒၣ် ကကါအံၤ တဲဝဲဒၣ်လၢအဝဲကလဲၤဆါန့ၢ်ကွံာ်ဝဲဒၣ် လၢပှၤထံဂုၤပှၤကီၢ်ဂၤ တဟဲဆါန့ၢ်ယိၤလၢၤဘၣ်န့ၣ်လီၤ. တၢ်ပီးတၢ်လီဒီး ကမ့ၢ်တၢ်သူၣ်တၢ်ဖျးဘုခ့ချံဧါ ဘီးက့ၣ်တံၢ်ဧါ နွဲၣ်သ့ၣ်တံၢ်ဧါ ကထံပီၤဧါ တၢ်ဒ်န့ၣ် တၢ်ပီးတၢ်လီလၢပှၤမၤလဲၤမၤကၤဝဲဒၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ် တၢ်တခါန့ၣ်ဒီး တဲဝဲတၢ်တဆါန့ၢ်ယိၤလၢၤယ့ၢ်ဘၣ် တဲဝဲ ဒီးဘၣ်ဒိဘၣ်ထံးကဒါက့ၤန့ၣ် ပှၤထံဖိကီၢ်ဖိလီၤသု ပှၤတဂၤတၢ်အံၤ နဆါန့ၢ်လီၤလီၤတပှ့ၤဘၣ် လီၤနကဟဲဆါန့ၢ်ယိၤယ့ၢ်လီၤ နလဲၤဆါန့ၢ် Cambodia ဝံသးစူၤ နကလဲၤဆါန့ၢ် Vietnam ကမၤဝဲဒၣ်ကဧါ တဲတဘၣ်ဘၣ်တၢ်တခါန့ၣ် အဝဲန့ၣ်အတၢ်တီၤပာ်ခံထံၣ်တထံၣ် ဝံၤဘျီသၢထံၣ်တထံၣ်န့ၣ် တဲဝဲဒၣ် ส่งตัวผู้ป่วยที่เคยเข้ารับการรักษาในประเทศไทย ไปยังโรงพยาบาลในประเทศ หรือสถาบันการแพทย์ในประเทศอื่น တဲဝဲဘၣ်ဃးဒီးပပှၤဆိးက့ဆါဘီ ပှၤဆိးက့မံနီၤ လၢအဟဲကူစါယါဘျါအသးလၢယိၤကီၢ်သ့ၣ်တဖၣ်လၢအပူၤကွံာ်န့ၣ် ပဟဲကူစါယါဘျါပသးလၢယိၤကီၢ်လီၤ. ဘၣ်ဆၣ်သနာ်က့စးထီၣ်မုၢ်နံၤဒီးခါဆူညါန့ၣ် ပကကူစါယါဘျါက့ၤသးလၢပနီၢ်ကစၢ်ဒၣ်ဝဲပထံပကီၢ်, မ့တမ့ၢ်ဘၣ်ခီန့ၣ် ပကလဲၤကူစါက့ၤပသးလၢထံဂုၤကီၢ်ဂၤန့ၣ်လီၤ. အဝဲန့ၣ်ဒီးကမၤဝဲဒၣ်ကကန့ၣ် ဘၣ်ဃးဒီးဆူၣ်ချ့ တကပၤဒီးတၢ်ပှၤ Cambodia အိၣ်ဘူးလၢယိၤကီၢ်သ့ၣ်တဖၣ်ဒီး တဲညီလိာ်ဟဲယါသးလၢယိၤကီၢ်လဲၤလဲၤလဲၣ်ပှၤတဂၤ နဘၣ်ကၠီၤထီၣ်တၢ်ဂ့ၤပှၤဆိးက့လဲၤကဒါက့ၤ လၢအဝဲ Vietnam အကီၢ်ဧါ, တဲတဘၣ်ဘၣ်. မ့တမ့ၢ်ဘၣ်ခီဒီး ဒိးထီၣ်ကဘီယူၤကလဲၤကူစါယါဘျါသးလၢ Singapore လၢ Malaysia ဃီဧါ, အနၢ်ပှၤ Cambodia အစ့တအိၣ်ထဲန့ၣ်ဘၣ်ဘၣ်သၢပှၤတဂၤ, ယတဲတဘၣ်ယဲဘၣ်တၢ်တခါန့ၣ် တမ့ၢ်ပပာ်ဆံးဘၣ်နီၤ. အဝဲန့ၣ်ဒီးဘၣ်ဃးဒီးပှၤဆိးက့ဆါဘီ တမၤတအီၣ်ဝဲဒၣ်ဒီးယိၤကီၢ်ဘၣ်, တဟဲကူစါယါဘျါသးလၢယိၤကီၢ်ဘၣ်, ကကူစါယါဘျါက့ၤသးလၢနီၢ်ကစၢ်ဒၣ်ဝဲအကီၢ်ပူၤလီၤ. မ့တမ့ၢ်ဘၣ်ခီန့ၣ် လၢထံဂုၤကီၢ်ဂၤ လွံၢ်ထံၣ်တထံၣ်န့ၣ် တဲဝဲဒၣ် เตรียมรับและจัดการโอกาสการจ้างงาน การจ้างแรงงานที่จะเดินทางกลับจากประเทศไทย အဝဲအံၤဘၣ်ဃးဒီး ပှၤ Cambodia ဖိ လၢအဟဲဃုဖံးဃုမၤလၢယိၤကီၢ်သ့ၣ်တဖၣ်န့ၣ် တဲဝဲသးကကိးကဒါက့ၤခဲလၢာ်လီၤ. သးတမၢအဟဲတူၢ်ငါလၢယိၤကီၢ်ဘၣ် တဲဝဲ, ဘၣ်မနုၤအဃိသတးလဲၣ် လၢပဝဲဒၣ်ပနီၢ်ကစၢ်ဒၣ်ဝဲပထံပကီၢ်ပူၤန့ၣ် ပလိၣ်ဘၣ်ပှၤလၢကဖံးတၢ်မၤတၢ်က့ၤလီၤ. အခီပညီန့ၣ် ပှၤမၤတၢ်တကူတလၢက့ၤဘၣ်လၢပထံလီၢ်ကီၢ်ပူၤအံၤန့ၣ်, အဃိသတးန့ၣ် ပကကိးကဒါက့ၤပထံဖိကီၢ်ဖိ လီၤလၢအလဲၤမၤတၢ်လၢယိၤကီၢ်သ့ၣ်တဖၣ်န့ၣ်ခဲလၢာ်, ပကဟဲမၢဟဲက့ၤမၤကဒါက့ၤတၢ်လၢပကစၢ်ကီၢ်ပူၤ, လၢ company လၢ factory သ့ၣ်တဖၣ်, လၢသူၣ်ဖျးသ့ၣ်တဖၣ်, လၢတၢ်သူၣ်ထီၣ်ဘှီထီၣ်ဟံၣ်ဃီသ့ၣ်တဖၣ်, တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ ပပှၤမၤတၢ်ဖိသ့ၣ်တဖၣ်အိၣ်မ့ၢ်အါန့ၣ် ပကမၢအလဲၤမၤက့ၤတၢ်လၢထံဂုၤကီၢ်ဂၤလၢအတမ့ၢ်ယိၤကီၢ်ဘၣ်န့ၣ်လီၤ. တဲဝဲဒၣ်ကကန့ၣ် ပှၤနၤ တၢ်တခါအံၤန့ၣ်ဒုး ဟူစ့မၤဖးန့ၣ်လီၤနၤ, ဒီးတမ့ၢ်ဘၣ် အဝဲ နဟဲတူၢ်ငါကဒါက့ၤလၢနကစၢ်ကီၢ်န့ၣ် နတၢ်ဘူးတၢ်လဲကန့ၢ်ထဲသိးယိၤကီၢ်ယဲၢ်ပှၤတဂၤ, နငါအီၤတလါ 20000 လၢန့ၣ်ဒုးတမ့ၢ်ဘၣ် 20000 တၢ်လီၤလၢစ့ယိၤ 16 ဘးဒီး, အဃိသတးဒီးန့ၣ် ပှၤမၤဝဲဘၣ်ကပ့ၢ်ဧါ ဟူစ့ဧၢ, အဝဲ နဆၢတဲာ်န့ၢ်တၢ်လၢပှၤထံဖိကီၢ်ဖိအဂီၢ်ကကန့ၣ်ဘၣ်ကလိၤညါ တဲတဘၣ်ဘၣ်, ဒီးတၢ်တၢ်စံးတပ့ၤဘၣ်အဃိန့ၣ် ပှၤဟဲစံၣ်မၤတၢ်လၢယိၤကီၢ်ပူၤ, တၢ်တခါအံၤဒုးယဆိကမိၣ်သး တဘၣ်ဒိဘၣ်ထံးယိၤထဲန့ၣ်တၢ်ဘၣ်, တဘၣ်ဒိဘၣ်ထံးယိၤထဲန့ၣ်တၢ်ဘၣ်, အကကဲဘျုးကဲဖှိၣ်လၢပှၤကီၢ်ပယီၤဖိသ့ၣ်တဖၣ်အဂီၢ်ဃီ ကဲ Cambodia က့ၤလံမ့ၢ်ယါ, ယိၤ order လီၤကဒါက့ၤပှၤမၤတၢ်လၢကီၢ်ပယီၤဖိဟဲဝဲနုာ် ဘၣ်ကဒီးတၢ်သိၣ်တၢ်သီအါတပျၢ်ညါန့ၣ် ပှၤကီၢ်ပယီၤဖိဒဲစု နံၤဝဲပျီကဒီးယၤဒီး တၢ်ခွဲးတၢ်ယာ်အိးထီၣ်ကဒီးလၢအသုဝဲသ့ၣ်တဖၣ်အဂီၢ်ဃီ, လိၣ်ဘၣ်ဒံးပှၤမၤ ပှၤလိၣ်ဘၣ်နီၤ ပှၤတနီၤတဲဝဲတလိၣ်ဘၣ်က့ၤဆၣ်ဃီ တဲဝဲဒၣ်က့ၤဆၣ်ဃီ, ဒီးပှၤတနီၤန့ၣ်တဲဆူးတဲဆါပၠး Cambodia တဲဝဲဒၣ်အံၤ, နပှၤကဲသဒၣ်စါ ဟးဃ့အီၣ်စ့လၢဘီကိးပူၤ ဟးကၠီၤလၢပှၤဖိသၣ် Cambodia လဲၤလဲၤလီၤ က့ၤကိးက့ၤပှၤဒူၣ်တယ့ၢ် တဲဝဲဒၣ် က့ၤကိးကွံာ် တဲဝဲဒၣ်, ကန့ၣ်အိၣ်ပှၤတနီၤနီၤက့ၤ ကကိးကဒါက့ၤအပှၤထံဖိကီၢ်ဖိ မၢက့ၤမၤကဒါတၢ်လၢအကနီၢ်ကစၢ်ဒၣ်ဝဲထံလီၢ်ကီၢ်ပူၤ, လၢတၢ်သူၣ်တၢ်ဖျးလၢ company သ့ၣ်တဖၣ်လၢတၢ်သူၣ်ထီၣ်ဘှီထီၣ်တၢ်တ့ထီၣ်ဒၢးတၢးမနုၤမတၤ တဲဝဲမ့တမ့ၢ်ဘၣ်ခီန့ၣ်ဒီး ကမၢလဲၤမၤတၢ်လၢထံဂုၤကီၢ်ဂၤ, လဲၤမၤတၢ်လၢ Malaysia လၢ Singapore ဧါ, တမ့ၢ်ဘၣ် နကလဲၤမၤတၢ်လၢန့ၣ်န့ၣ် အဲၣ်ဒိးနကဘၣ်တဲပှၤကျိာ်ဘၣ်က့ၤအီၤပှၤတဂၤ လဲၤမၤတၢ်လၢ Korea မနုၤမတၤကကန့ၣ် တဲတဘၣ်ဘၣ်, အဝဲန့ၣ်တၢ်ဂ့ၢ်လွံၢ်ထံၣ်တထံၣ်, ယဲၢ်ထံၣ်တထံၣ်န့ၣ် တဲဝဲဒၣ်လၢ กองกำลังติดอาวุธทั้งหมดต้องอยู่ในสภาวะเตรียมพร้อม 24 ชั่วโมง พร้อมที่จะตอบสนองและป้องกันในกรณีที่เกิดการรุกราน တဲဝဲဒၣ် Cambodia အသုးသ့ၣ်တဖၣ် ကဘၣ်အိၣ်ဒီးတၢ်ကတဲာ်ကတီၤသးလၢ 24 နၣ်ရံၣ်အတီၢ်ပူၤ တၢ်သတူၢ်ကလာ်မ့ၢ်ကဲထီၣ်န့ၣ် တဲဝဲဒၣ် အခီပညီအဲၣ်ဒိးစံးဝဲဒၣ်လၢယိၤမ့ၢ်ဟူးဂဲၤပှၤလၢဒုးယၤတကပၤန့ၣ် ပကခီၣ်ဆၢအီၤလၢချုးဆၢချုးကတီၢ်အပူၤန့ၣ်လီၤ. အဝဲန့ၣ်ဒီးဘၣ်ဃးလၢသုးလၢသံၣ်တကပၤ တဲဝဲဒၣ်ယိၤမ့ၢ်ဟူးထီၣ်ဂဲၤထီၣ် မ့ၢ်မၤပှၤတပျၢ်ဃီန့ၣ် ပကစ့ၢ်ကီးကဒါက့ၤအီၤ တဘၢသိးဒီး Gaza တဲဝဲဒၣ်တၢ်ဒုးန့ၣ်လီၤ. ကမၤလီၤပှီၢ်ကွံာ်ဝဲဒၣ်ယိၤကီၢ်ပတီၢ်တုၤလၢန့ၣ်ညါ ပှၤမ့ၢ်အကျိချံအိၣ်ဆံးအါလဲၣ် ဒ်ယတဲတဘၣ်ဘၣ်တၢ်တခါန့ၣ် ယနၢ်ဟူတဲဝဲဒၣ်ချုးဒီးခံလၢအပူၤကွံာ်န့ၣ် အဝဲန့ၣ်ယဲၢ်ထံၣ်တထံၣ် ဒီးဃုထံၣ်အကတၢၢ်တထံၣ်န့ၣ် တဲဝဲဒၣ်လၢ จังหวัดใกล้ชายแดน ต้องเตรียมพร้อมที่จะอพยพประชาชนไปยังพื้นที่ปลอดภัย และต้องแน่ใจว่ามียา อาหาร และวัสดุจำเป็นอื่นๆ เพียงพอ တဲဝဲဒၣ်လၢသဝီဖိပှၤဝ့ၢ်ဖိလၢအအိၣ်လၢထံဆၢကီၢ်ဆၢဘူးလိာ်သးဒီးယိၤကီၢ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် ကဘၣ်အိၣ်လၢတၢ်ကတဲာ်ကတီၤသးလၢတၢ်ဆၢကတီၢ် 24 နၣ်ရံၣ်တီၢ်ပူၤ အခီပညီန့ၣ် အဲၣ်ဒိးတဲဝဲဒၣ်တၢ်ဒုးတၢ်ယၤမ့ၢ်ကဲထီၣ်န့ၣ် ပှၤသ့ၣ်တဖၣ်န့ၣ် ကဘၣ်သုးလီၢ်သုးကျဲ လၢတၢ်လီၢ်လၢအပူၤဖျဲးဒီးတၢ်ဘၣ်ယိၣ် ဒီးကဘၣ်အိၣ်စ့ၢ်ကီးဒီးကသံၣ်ကသီတၢ်အီၣ်တၢ်အီ တၢ်လၢအရ့ဒိၣ်သ့ၣ်တဖၣ်လၢပှၤစံၣ်သ့ၣ်တဖၣ်န့ၣ် အဂီၢ်ကဘၣ်ကူကူလၢလၢန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်ဃုထံၣ်လၢ Hun Sen ပာ်ဖျါထီၣ်ဝဲဒၣ်ဒီး Cambodia အပဒိၣ်ဖဲတနံၤညါအံၤ ဝံၤဘျီန့ၣ်ဒီးကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ်လၢ ကီၢ်ကၠီၣ်တဲၣ်မ့ၢ်တဃဲၣ်လီၤဘှါရှဲတၢ်ဂ့ၢ်ကီလၢအကဲထီၣ်သးလၢထံဆၢကီၢ်ဆၢဘၣ်သ့ၣ်တဖၣ် လၢအပူၤ အခီပညီမ့ၢ်တဒုးကဲထီၣ်ကဒါက့ၤတၢ်မုာ်တၢ်ခုၣ်ဒ်သိးလၢအပူၤကွံာ် မ့ၢ်တန့ၢ်ဘၣ်န့ၣ် เราก็ไม่มีทางเลือกอื่น တဲဝဲဒၣ် ပဃုထၢကျဲဂၤဒိၣ်ဘၣ် ပကဘၣ်မၤဒ်သိးဒီး တၢ်လၢသးပာ်ဖျါသ့ၣ်တဖၣ်အံၤန့ၣ်လီၤ. အခီပညီန့ၣ် အဝဲန့ၣ်မ့ၢ်ဝဲဒၣ် Hun Sen အတၢ်ပာ်သးဒ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢကဲ နဃဲၣ်လီၤဘှါရှဲတၢ်ဂ့ၢ်ကီသ့ၣ်တဖၣ်မ့ၢ်တန့ၢ်ဘၣ်ဒုး တၢ်ဃုထံၣ်အံၤန့ၣ် ပကစးထီၣ်မၤအီၤန့ၣ်လီၤ. မ့မ့ၢ်လၢနဃဲၣ်လီၤဘှါရှဲမ့ၢ်န့ၢ်ဒုး တၢ်ကီတၢ်ခဲတအိၣ်ဘၣ် ခဲလၢာ်ခဲဆ့ no problem န့ၣ်လီၤ. ဝံၤဘျီန့ၣ်ဒီး အဝဲစံးကဒီးဝဲဒၣ်ကကါအံၤ တဲဝဲဒၣ်သးဃ့ကညးဘၣ် သးပှၤထံဖိကီၢ်ဖိသးပှၤကလုာ်သ့ၣ်တဖၣ် လၢသုတဘၣ်ပာ်ဖျါထီၣ်သုသကဲးပဝး လၢအတဂ့ၤတဝါဘၣ်သ့ၣ်တဖၣ် ဒီးယိၤတဂ့ၤ ဒ်အမ့ၢ်တၢ်လဲၤပာ်ဖျါထီၣ်သး တၢ်လဲၤထီဒါယိၤအမီၤသီ ဝံၤဘျီန့ၣ် ယိၤအ company လၢအအိၣ်လၢ Cambodia အကီၢ်ပူၤသ့ၣ်တဖၣ် မ့ၢ်ဂ့ၤ မၤဒ်န့ၣ်တဂ့ၤ တဲဝဲဒၣ် ဘၣ်မနုၤအဃိသတးလဲၣ် လၢယိၤကီၢ်ပူၤသရၣ်က့ပထံၣ်ဘၣ် တဲဝဲဒၣ်ပှၤလၢအမၤတၢထီၣ်တၢလီၤတၢ်ဒ်န့ၣ်န့ၣ် အိၣ်စ့ၢ်ကီး တမ့ၢ်ပှၤခဲလၢာ်ခဲဆ့ဘၣ် မ့ၢ်ဒၣ်ပှၤတနီၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ် တၢ်ဂ့ၢ်တၢ်ကျိၤဒ်အံၤသ့ၣ်တဖၣ် မၤတဂ့ၤ. အတဲတၢ်ကကါအံၤန့ၣ် ပှၤတဂၤဧၢ တၢ်ကစီၣ်န့ၣ်ကွဲးဒၣ်တုၤဖဲန့ၣ်လီၤ. အတဲတၢ်ကကအံၤန့ၣ် မၤတဂ့ၤန့ၣ် မၤသးဒ်သိးဒီးအနဲၣ်န့ၢ်ပှၤ Cambodia သ့ၣ်တဖၣ်အကျဲနၤဧၢ ကဲယိၤအမီၤသီ တၢ်လၢ Cambodia အကီၢ်ပူၤယိၤအမီၤသီလၢညါ ပှၤ Cambodia လဲၤဒွဲၣ်ဝဲဒၣ်တဘျီလံ ပှၤတဂၤဧၢ ဖဲန့ၣ်အခါန့ၣ် ပြဿနာထီၣ်ဖးဒိၣ်ညါ လဲၤဒွဲၣ်ဝဲဒၣ်တဘျီလံ ခီဖျိလၢ တၢ်ဘံဘူစၢၤသၢကဲထီၣ်လၢကီၢ်ခံဘ့ၣ်အံၤ အဘၢၣ်စၢၤကကအံၤန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်ယိၤအ company နာ်က့ လဲၤမၤဘူၣ်မၤအတံၤအတၢ်တဂ့ၤ တဲဝဲဒၣ် မၤသးဒ်သိးလၢလဲၤနဲၣ်န့ၢ်ဝဲဒၣ်ပှၤထံဖိကီၢ်ဖိကျဲက့လီၤကဲ ယိၤ company အိၣ်ဖဲန့ၣ် ဒွဲၣ်ကွံာ်တခီ ဒွံဒွံ ကကန့ၣ် အဲၣ်ဒိးတဲဝဲဒၣ်ကန့ၣ်လီၤ. မ့ၢ်တဲအထးခိၣ်မ့ၢ်တဲဝဲဒၣ်လၢမၤတဂ့ၤသနာ်က့ဒီး အတၢ်ဒ်သိးဒီးပျးန့ၢ် အပှၤထံဖိကီၢ်ဖိသ့ၣ်တဖၣ်အကျဲလီၤ. အဝဲန့ၣ်ဒီးမ့ၢ်ဝဲဒၣ် Hun Sen အတၢ်ဟူးတၢ်ဂဲၤလၢယိၤအဖီခိၣ် ဒ်သိးဒီးတၢ်ကစီၣ်ကွဲးဖျါဃာ်ဝဲဒၣ်အသိးန့ၣ်လီၤ. မ့ၢ်တဲတထီလီၤ ပာ်ဖျါဒုးသ့ၣ်ညါညီဆိပာ်စၢၤတမူတကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.